ကဲ, တဟါညါပဟဲဖဲလဲၣ်အံၤ, ဟါ, ပဟဲဖဲလဲၣ်အံၤ, တဟါညါပဟဲဖဲလဲၣ်, ဖီကရၢ, မၢလၢန့ၣ် မၢလၢနရၤကိးပၠးနၤ, အကိးဘၣ်, ကိးပၠးမံၤဘျီယၤ, ဝ့ၢ်နိၣ်စံယၤဖးမး, ဝ့ၢ်နိၣ်စံယၤဖးမးကဲလီၤ. န့ၣ်ဝဲ, နကျဲသးဝံၣ်တၢ်ယုၢ်ဧါ, လၢ, ကိၣ်ဘျီဒီး ဖိ, မိၢ်မိၢ်တဲဝဲဟံးနၤဖိ, ကဲ ကဲလံ, ကဲလံ, ကဲ တဟါညါန့ၣ် ပဟဲလၢ တၢ်လီၢ် ကဲသ့ၣ်ထူၣ်အမံၤယါလဲၣ် သ့ၣ်ထူၣ်, နဲစဲပၠးသ့ၣ်ထူၣ်အမံၤဒံး, သ့ၣ်နီၣ်ရဲၣ်အီၤ လီၤ, သ့ၣ်နီၣ်ရဲၣ်န့ၣ် ခီပညီန့ၣ်, နဲန့ၣ်သ့ၣ်လၢမံၤတမံၤဒီးသ့ၣ်နီၣ်ရဲၣ်, ခီပညီ three away horse. တၢ်ဖးဒီးအီၣ်စီၣ်တနီၤ, တရၣ်, အီလၢတခါလၢလၢ, ဝဲန့ၣ် နဲကိးပၠးလၢခါအံၤ, အီန့ၣ်, လၢတခါအံၤ, ကဲ, ကဲသ့ၣ်ဂၤမံၤယါလဲၣ်ဒဲး, ကနၣ်မံၤမုာ်ယဲၢ်ဝဲနီၤတ့ၢ်ဂၤ, သ့ၣ်လံၤဘ့နီၤ, မ့ၢ်တခိးလံၤဘ့န့ၣ် ကဲလီၤ, တခိးသးလီၤ ကၠီတၢ်, သ့ၣ်တၢ်လၢဖးထီၣ်ကဲန့ၣ် ကိးသ့ၣ်လံၤဘ့မး, န့ၣ်, အယၤကိးသ့ၣ်လံၤဘ့န့ၣ်, သ့ၣ်လံၤဘ့တခါန့ၣ်, သ့ၣ်လံၤဘ့လီၤ, လၢဖီခါမး, ဖီခါမးကိးယၤလီၤ, ဆၢဖျါဝဲဘျီဒီး ကဲဝဲဖီဆၣ်သ့ၣ်တၢ်လီၤ, ဖီဆၣ်, ဖီဆၣ်, ကိးယၤန့ၣ်လီၤ, ဖီဆၣ်တမ့ၢ်, ဖီဆၣ်ဝါယဲနၤန့ၣ်, အဝါဒီးကဲဖီဆၣ်ဝါ, ဟါ, အိၣ်ဝဲ အိၣ်ဝဲ, ကျါဒါလီၤမးန့ၣ်, တၢ်ခါနီၢ်ဘဲဒီး နီၢ်ဒီးညါထံဒီး, မ့ၢ်ဧါ, နီၢ်စၢ်မး, တဂၤဒၣ်ဘၣ် တမ့ၢ်လၢအဝဲတခါ, အဝဲခါလၢအံၤယဲၢ်ဝဲ, ခါလၢလဲၤယဲၢ်မး, တၢ်ခါဒ်နီၢ်အီၤဒ်နမူထီၣ်, တညါဘၣ်မ့ၢ် အဘဲတဘဲ မ့ၢ်တဘဲ အမ့ၢ်ဘဲယါနီၢ်တမူဘၣ်လဲၣ်, လံ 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 လံ, ပှၤတဲလီၤလဲၤလူၤ ဟဲက့ၤလိၤလၢဘၣ်နီၤ, ဟဲက့ၤလိၤလၢဘၣ်နီၤ, ပတဲနၤလဲၤသးဝံၤတၢ်န့ၣ်, အိၣ်ဒၣ်န့ၣ်အိၣ်ဒီး ယိၤတုၤကၠါကူလ့တနီၤ ယိၤထါဟးဖါတနီၤကလးဒီးနၤ, ကဲမ့ၢ်ကဟဲလၢကဲ ဟဲလၢကဲ ဟဲဃီၤလၢကဲ, ယတဲ, လဲၤ, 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 လဲၤဒိန့ၢ်တၢ်ဂီၤမူလီၤ, ဟဲလၢဟီ, သုခံဂၤ ယကမၢသုတဲယိၤအီၤ သုသိးဆ့ဂၤယဲ, ကဲ ခံဂၤန့ၣ်, မၤတၢ်သးဝံၣ်တယုၢ်န့ၣ်န့ၣ် ခိးကွၢ်တၢ်ဂီၤမူလၢလီၢ်ခံတကုာ်, မၤတၢ်သးဝံၣ်တယုၢ်မး, ကဲ ကဲ လၢလၢ သုခံဂၤန့ၣ်တဲယိၤဒံး, ထါဟးခံဂၤလၢာ်လီၤ, ဝံၤလီၤမး, ကဲ လၢအခါ, နတဲမ့ၢ်အါသၢ တဲမ့ၢ်အါသၢ, တဲမ့ၢ်အါသၢ, ပဲဟီၣ်မံမါ, ပဲဟီၣ်မံမါ, အခီပညီညါလီၤ, ခီပညီလဲၤဟီၣ်လၢလီၢ်မံခိၣ်ယါန့ၣ်ဧါ, ပဲဟီၣ်မံမါ, ယန့ၣ်, လၢလီၢ်မံခိၣ်ခးလးကဒီး, ဒီးသုတဲယိၤကနၣ်မုာ်လံ တဲ တဲ တဲ, လၢ ခိးသ့ ခိးသ့ ခိးသ့ဝဲန့ၣ်, ခိးသ့, ထါဟး, ထါဟးဘၣ်န့ၣ် တဲယိၤသၢ, ကဲ တဲဒံး, ကဲ တဲသး, ကဲ ပျၢ်ဒံး, ပျၢ်သ့ ပျၢ်သ့, နမ့ၢ်ကဲမၤယါခီနီဝံၤဧါ, ယါကဲနီဧါ, ကွၢ်သိးပရၤန့ၣ်တဲဝဲ, ကိးကသံၣ်ဟါမံၤတဘၣ်လီၤ ပျၢ်လီၤ ယါကဲနီတဲဝဲဒၣ်, မံဒ်နီလီၤမး တဲယါကဲနီကသံၣ်မံတဲသး လၢ ခွါဆံ ခွါဆံ, ကိးလံ.